ဂီၤနံၤဟါနၤလၢကဒီး ပမိၢ်ပၢ်သးသမါခဲလၢာ် ဒုးသ့ၣ်ညါသုတၢ်ကစီၣ်လီၤလီၤဆီဆီ, တၢ်ကစီၣ်တခါလီၤဆီဒိၣ်မး, ဝဲဟံးန့ၢ်ဝဲဒၣ်လၢ ခေတ်သစ် Media နီၤ. တၢ်ကစီၣ်တခါအံၤ ပာ်ဖျါဒၣ်လၢ ဖဲ မဟါတနံၤနၤခီန့ၣ်မး, မဟါတနံၤနၤခီန့ၣ် လၢဝ့ၢ်တကူၣ် ဝ့ၢ်ဖူဝ့ၢ်ဘိဖဲန့ၣ်သ့ၣ်တဖၣ်န့ၣ်နီၤ, အဝဲသုးမီၤစိရိၤ နၢ်ဟူဝဲဒၣ်ကဘီယူၤသီၣ်တဘ့ၣ်, နၢ်ဟူဝဲဒၣ်ကဘီယူၤသီၣ်တဘ့ၣ် တစိၢ်ဖိဘျီဒီး ကွၢ်ဝဲ တၢ်ခံးလီၤပသံဒီး ကွၢ် တၢ်ခံးလီၤကွၢ်လီၤ ဘှံးလီၤဟီမ့ၢ်, ဝဲတၢ်ခံးလီၤပသံကွၢ်ဒီးဘှံးလီၤတမ့ၢ်ဘၣ်, ဘှံးမ့ၢ်လီၤဒီး ကဘီယူၤဟးသီၣ်တန့ၢ်ဘၣ်မး, ဝဲဘှံးလီၤတမ့ၢ်ဘၣ်. မ့ၢ်ဒီးဖဲဒၣ်တၢ်တယာ်လၢကဘီယူၤဘ့ၣ်န့ၣ် လဲၤတ့ၢ်လီၤဝဲဒၣ် မ့ၣ်အူခုၣ်မ့ၣ်အူလုၢ်သ့ၣ်တဖၣ်မး, အဝဲစး တ့ၢ်လီၤဖဲဟါခီ 9 နၣ်ရံၣ်န့ၣ်မး, အဝဲဟဲကဘီယူၤသီၣ်ဖဲ 9 နၣ်ရံၣ်ဝံၤအလီၢ်ခံန့ၣ် အဝဲတၢ်ကဲထီၣ်သးယဲအံၤမး, ကဲထီၣ်လၢ ခီပညီကီၢ်ရ့ၣ် ဝ့ၢ်တကူၣ် ဝ့ၢ်ပူၤဖဲန့ၣ်ဒီး ကီၢ် ဝ့ၢ် တဲကီၢ်ဆၣ်တဘျုးဘ့ၣ်ညါမး ခံးလီၤဝဲဒၣ်, တနီၤပာ်ဖျါအကဘီယူၤလဲၤဝံၤလီၢ်ခံန့ၣ် ဖျါထီၣ်ခံးဝဲ, ခံးဝဲန့ၣ် နကွၢ်ဒၣ် ဟဲနုာ်လီၤခံးဆူဒၢးပူၤ မတၤလဲၤကၠီဖဲကဒ့ဒီး, အဃိတၢ်ကစီၣ်တခါအံၤမ့ၢ် အဝဲသ့ၣ်ခးတယါလၢမ့ၢ်သုးမီၤစိရိၤဟဲတ့ၢ်လီၤတၢ်မနုၤလဲၣ်, ဟဲလူလီၤတၢ်မနုၤလဲၣ်, အတၢ်ပညိၣ်မ့ၢ်တၢ်မနုၤလဲၣ် အဝဲသ့ၣ်သ့ၣ်ညါဘၣ်. မ့ၢ်ဟဲလူလီၤအဖုတၢ်စူၢ်တၢ်ပျၢ်တမံၤမံၤဧါန့ၣ် အဝဲသ့ၣ်ဘၣ်ယိၣ်ဝဲစ့ၢ်ကီးန့ၣ်လီၤနီၤ. အဃိသတးဒီးလၢ ပဝဲ ကလုာ်ဒူၣ်တၢ်ဖီၣ်စုကဝဲၤလီၢ်ကျဲသ့ၣ်တဖၣ်စ့ၢ်ကီး ပဘၣ်ပလီၢ်စ့ၢ်ကီးပသးလၢ သုးမီၤစိရိၤသ့ၣ်တဖၣ်န့ၣ် ကလူလီၤဝဲဒၣ်တၢ်စူၢ်တၢ်ပျၢ်ဒ်သိးအံၤသိးဒီး မ့မ့ၢ်ဟီဒီး မ့ၢ်ကသူဝဲဒၣ်တၢ်မနုၤလဲၣ်တသ့ၣ်ညါဘၣ်မးနီၤ. အဃိသတးဒီး အဝဲ ဒူဖိသဝီဖိထံဖိကီၢ်ဖိသ့ၣ်တဖၣ် ဘၣ်ပျံၤအဖုတၢ်လၢသုးမီၤစိရိၤမၤတၢ်ဒ်န့ၣ်မ့ၢ် မၤဝဲလၢမနုၤအဂီၢ်လဲၣ်, မၤဝဲတၢ်ဂ့ၢ်မနုၤလဲၣ် အဝဲသ့ၣ်သ့ၣ်ညါဘၣ်. သနာ်က့ဒီးပှၤလၢ အဝဲလူၤဃုသ့ၣ်ညါဒီး ကွၢ်စၢၤ ဒိကနၣ်စၢၤသ့ၣ်တဖၣ်မးနီၤ, အဝဲ လူၤဃုသ့ၣ်ညါစၢၤက့ၤ သုးမီၤစိရိၤမၤတၢ်အံၤန့ၣ် မၤတၢ်လၢမနုၤအဂီၢ်လဲၣ်, မၤဝဲတၢ်ဂ့ၢ်မနုၤလဲၣ်ဒီး အဝဲသ့ၣ်တၢ်မံၤဒ်လဲၣ် တသ့ၣ်ညါဘၣ်, မ့ၢ်သ့ၣ်ညါဒီးတသ့ၣ်ညါထံဖိကီၢ်ဖိက့ၤ တၢ်ဘျုးဒိၣ်မးန့ၣ်လီၤနီၤ.